ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ် ထံၣ်လိာ်ကဒီးသးလၢတၢ်ကစီၣ်လၢ 2024 နံၣ်သီလါသီ ခံသီတသီမ့ၢ်နီၤ. ဒီးတနံၤညါအံၤန့ၣ် တၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤဒီး ကအိၣ်ဝဲဒၣ်ခံပတီၢ်လီၤ. ယဆိကမိၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် ဒီပုၢ်ဒီဝဲၢ်အါဂၤဒီးကသ့ၣ်ညါထွဲလံ ဒီးတၢ်ကစီၣ်သန့သ့ၣ်တဖၣ်ဟးထီၣ်ဝဲဒီဒူၣ်ဒီထၢမ့ၢ်နီၤ. ဒီးတၢ်ကစီၣ်ဒ်န့ၣ် အိၣ်ဝဲဒၣ်ခံခါ, တၢတခါဒ်န့ၣ် ပကလဲၤဝဲဒၣ်လၢဘၣ်ဃးဝဲလၢသုးက့ယဲၢ်တၢ်ဒုးကစီၣ် လၢအပာ်ဖျါဝဲဒၣ်လၢတလးတီၢ်ပူၤ အဝဲန့ၣ်န့ၣ် အဝဲယဟံးန့ၢ်ဝဲဒၣ်လၢမုၢ်တြီၤ News page အတၢ်ကွဲး ဒီပုၢ်ဒီဝဲၢ်လၢအဖးကညီကျိာ်သ့ၣ်တဖၣ်န့ၣ် သုနုာ်လီၤကွၢ်လၢ KNU မုၢ်တြီၤ News ဖဲန့ၣ်န့ၣ် သုကထံၣ်ဘၣ်လီၤမ့ၢ်နီၤ. တၢ်အိၣ်သးဖဲန့ၣ် တၢ်ကွဲးဖျါအိၣ်ဖဲလီၤ. အဃိတၢ်ဒီးဒီပုၢ်ဒီဝဲၢ်တနီၤနီၤစ့ၢ်ကီးအဲၣ်ဒိးနၢ်ဟူဝဲဒီး ယဆိကမိၣ်န့ၣ် သုနုာ်လီၤကွၢ်လၢမုၢ်တြီၤ News channel အိၣ်စ့ၢ်ကီးလၢ YouTube မ့ၢ်နီၤ, သ့ဝဲလီၤ. သနာ်က့ဒီး အဝဲဒၣ်မ့ၢ်ဝဲဒၣ်တၢ်ကစီၣ်တခါလၢယစိၤ share က့ၤဝဲဒၣ်လၢမုၢ်တြီၤ News တၢ်ကစီၣ်တပတီၢ် post လီၤဝဲဒၣ် တၢ်ဆၢကတီၢ်တယံာ်ဝဲဒၣ်နၣ်ရံၣ် 10 လံမ့ၢ်နီၤ. ဒီးတၢ်ကစီၣ်ခံခါတခါန့ၣ် ကမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်လၢကရံၣ်နံၤ တၢ်ဒုးကစီၣ်လၢကရံၣ်နံၤနီၤ, အဝဲသ့ၣ်ကမၤန့ၢ်ကဒီးဝဲဒၣ်ဝ့ၢ်အဖးဒိၣ်အသီတဖျၢၣ် မိၢ်ပြဲဝ့ၢ် ဒီးကရံၣ်နံၤဘိးဘၣ်ရၤလီၤဝဲဒၣ်လၢ 90 မျးကယၤန့ၣ် မၤဝဲန့ၢ်လံမ့ၢ်နီၤ, အိၣ်တ့ၢ်စခါတဖျၢၣ်လီၤမ့ၢ်နီၤ. အဃိန့ၣ် ကရံၣ်နံၤတကပၤနာ်က့သ့ၣ်ဂ့ၤ အဝဲဒၣ်ဖးဂ့ၤညါ, ပဘၣ်ဟံးအဝဲမ့ၢ်ပှၤဃူပှၤဖိးစ့ၢ်ကီးမ့ၢ်နီၤ, အဝဲသ့ၣ်န့ၣ်ဃူဖိးဂ့ၤမး, ပမ့ၢ်က့ၤကွၢ်န့ၣ် အဝဲသ့ၣ်တၢ်ပၢၢ်ဆၢဂံၢ်ဘါန့ၣ် ပထိၣ်သတြီၤဒီးပကညီဖိန့ၣ် အဝဲဆူၣ်ကၢ်ဖးဒိၣ်ညါ, သနာ်က့ဒီးတၢ်တိစၢၤမၤစၢၤအိၣ်စ့ၢ်ကီးလီၤ လၢကညီဖိမၤစၢၤအဝဲသ့ၣ်ဒီးဝဲ, သနာ်က့ဒီးအဝဲသ့ၣ်တၢ်ဃူတၢ်ဖိး တၢ်မၤနၢၤအသနၢၣ်ဖျါထီၣ်ဝဲဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. တၢ်ကစီၣ်ခံခါအံၤဒီး ပကလဲၤဝဲတၢတပတီၢ်လၢသုးက့ယဲၢ်တၢ်ကစီၣ် ဒီးယကဖးန့ၢ်သုလိၤလိၤ လၢအဝဲဒၣ်မုၢ်တြီၤ News အလံာ်တၢ်ကွဲးဖဲလီၤ. ဒီပုၢ်ဒီဝဲၢ်အဂၤတကသ့ၣ်ညါဝဲလံမ့ၢ်နီၤ. အဝဲတၢ်ဂ့ၢ်ခိၣ်တီန့ၣ် ကွဲးလီၤဝဲဒၣ်ဒ်အံၤ, လါဒံၣ်စ့ဘၢၣ် ဒီတလါအတီၢ်ပူၤ တၢ်ဒုးကစီၣ်ဒီးပယီၤသုးကီၣ်ကးကရူၢ်အတၢ်မၤထီဒါဝဲကမျၢၢ်ထံဖိကီၢ်ဖိခွဲးယာ်နီၤ. KNU မုၢ်တြီၤတၢ်ကစီၣ် လါယနူၤအါရံၤ 2 သီ 2024 နံၣ်မ့ၢ်နီၤ. လၢကလီၤဝါလါမ့ၢ်နီၤ, တၢ်ဂ့ၢ်တၢ်ကျိၤန့ၣ်ကွဲးဒ်အံၤမ့ၢ်နီၤ, ဒ်သိးကမျၢၢ်ထံဖိကီၢ်ဖိကသ့ၣ်ညါဘၣ်ဝဲအဂီၢ် မုၢ်တြီၤကီၢ်ရ့ၣ် သုးက့နီၣ်ဂံၢ် 5 ပှၤဘၣ်မူဘၣ်ဒါတဖၣ် ဘိးဘၣ်ပာ်ဖျါထီၣ်ဝဲ တၢ်ဒုးကဲထီၣ်အသးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 5 ဒီးပယီၤသုးကီၣ်ကးအဘၢၣ်စၢၤ ဒီးပယီၤသုးကီၣ်ကးအတၢ်မၤထီဒါ ကမျၢၢ်ထံဖိကီၢ်ဖိခွဲးယာ်တဖၣ် စးထီၣ်လါဒံၣ်စ့ဘၢၣ် 1 သီတုၤ 31 သီ 2023 နံၣ် လၢဒီတလါအတီၢ်ပူၤန့ၣ်လီၤ. အဝဲန့ၣ်မၤကတလါတၢ်ဂ့ၢ်တၢ်ကျိၤမ့ၢ်နီၤ. ဒီးလါဒံၣ်စ့ဘၢၣ် ဒီတလါအတီၢ်ပူၤ တၢ်ဒုးကဲထီၣ်ဝဲလၢ KNLA သုးက့နီၣ်ဂံၢ် 5 ဒီးပယီၤသုးကီၣ်ကးအဘၢၣ်စၢၤခဲလၢာ် အိၣ်ဝဲဒၣ် 89 ဘျီန့ၣ်လီၤ. တၢ်ဒုးကဲထီၣ်ဝဲလၢခံကပၤလၢာ် ဒ်သိးအံၤအဖီခိၣ် ပယီၤသုးကီၣ်ကးကရူၢ်အပှၤသံဝဲဒၣ် 12 ဂၤ, ဘၣ်ဒိဝဲ 57 ဂၤဒီး ဘၣ်ဒိဝဲအကျါ ပၣ်ဃုာ်ဝဲသုးစကီးတဂၤန့ၣ်လီၤ. ဒ်န့ၣ်အသိး ပယီၤသုးကီၣ်ကးအတၢ်သူ sorry, ဒ်န့ၣ်အသိး ပယီၤသုးကီၣ်ကးအတၢ်သူၣ်ထီၣ် ဒ်အမ့ၢ်ဝဲ ဒဲဟးဂီၤဝဲဒၣ် 13 ဖျၢၣ်, ခီပညီပယီၤသုးတၢ်သူၣ်ထီၣ်မ့ၢ်နီၤ ဟးဂီၤဝဲဒၣ် 13 ဖျၢၣ်ဒီး KNLA သုးက့ 5 အပှၤဖီၣ်န့ၢ်ဝဲပယီၤသုးကီၣ်ကး အကသ့ၣ်ဃုဒုန့ၣ်လီၤ. တၢ်ဘၣ်သဂၢၢ်တၢ်ခးလိာ်သးဒီးတၢ်ဒုးကဲထီၣ်အသးလၢခံကပၤလၢာ် ဒ်သိးအံၤအဖီခိၣ် KNLA သုးက့ 5 တကပၤဟ့ၣ်လီၤကွံာ်အသးသမူလၢထံကီၢ်ဒီးပှၤကလုာ်အဂီၢ် ဃုဂၤဒီးဘၣ်ဒိဝဲဒၣ် 49 ဂၤန့ၣ်လီၤ. လါဒံၣ်စ့ဘၢၣ် ဒီတလါအတီၢ်ပူၤ ပယီၤသုးကီၣ်ကးအသုးကလၢၤ ထုးကွံာ်အသးခံဖျၢၣ်စ့ၢ်ကီးန့ၣ်လီၤ. ပယီၤသုးကီၣ်ကးသူဝဲကလံၤကျါ တၢ်ဒုးဒီးခးတပျုာ်တပျီၤလီၤဝဲတၢ်လၢ ခးတပျုာ်တပျီၤလီၤဝဲတၢ်တပယူာ်ဃီလၢ လူၤသီကီၢ်ဆၣ်ထးခီတကပၤ အိၣ်ဝဲဒၣ်ခွံဘျီဒီး တ့ၢ်လီၤဝဲမ့ၣ်ပိၢ်ဖးဒိၣ်သၢဖျၢၣ်, ခးလီၤဃုာ်ဝဲ စဲးလးအါအါဂီၢ်ဂီၢ်ဒီး ဘၣ်ဟးဂီၤဝဲကမျၢၢ်အတၢ်သူၣ်ထီၣ်ဒ်အမ့ၢ် ဒၢးလွံၢ်ဖျၢၣ်, တၢ်ဘါယွၤသရိာ်တဖျၢၣ်, တၢ်ထုကဖၣ်ဒၢးတဖျၢၣ်, ဘုဖီတဖျၢၣ်, သိလ့ၣ်ယီၢ်ဖိတခိၣ်, ဒီးချံခံဘ့ၣ်န့ၣ်လီၤ. ဒီးတလါအတီၢ်ပူၤ ပယီၤသုးကီၣ်ကးတဖၣ်ခးတပျုာ်တပျီၤလီၤဝဲ ကျိဖးဒိၣ်လၢကမျၢၢ်ဒူသဝီပူၤဒီး တၢ်ဖံးအီၣ်မၤအီၣ်အလီၢ်အကျဲခဲလၢာ်အိၣ်ဝဲဒၣ် 42 ဖျၢၣ်န့ၣ်လီၤ. ခီဖျိပယီၤသုးကီၣ်ကး ပယီၤသုးကီၣ်ကးခးလီၤကျိဖးဒိၣ်အဃိ ဘၣ်သံဝဲဒၣ်သဝီဖိတဂၤစ့ၢ်ကီးန့ၣ်လီၤ. အဝဲန့ၣ် အဝဲယဖးလံာ်ဒံးဘၣ်ဒီးကပထံၣ်ပတၢ်နီၤ တဘျ့ဒိၣ်ဒိၣ်အံၤဘၣ်. သနာ်က့တၢ်အဝဲ လိၣ်ထီၣ်မဲာ်ဒိးလၢယဲဒီပုၢ်ဒီဝဲၢ်မ့ၢ်နီၤ. သနာ်က့ဒီး အဝဲဒီပုၢ်ဒီဝဲၢ်သ့ၣ်တဖၣ် သုမ့ၢ်ဘၣ်သးနုာ်လီၤဖးကယီကယီ ဒ်သုနၢ်ပၢၢ်အီၤကရှဲအသိးန့ၣ် သုနုာ်လီၤဖးဝဲဒၣ်လၢ အဝဲမုၢ်တြီၤ News ဖဲန့ၣ်သ့ ဒီးတၢ်ကွဲးကျိာ်ထံအီၤလၢပယီၤကျိာ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပကလဲၤကဒီးဝဲဒၣ်လၢပတၢ်ကစီၣ်လၢဘၣ်ထွဲဘၣ်ဃးဝဲဒၣ်လၢကရံၣ်နံၤ တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ. တၢ်ကစီၣ်ဝဲအီၤဒ်န့ၣ် ဟဲလီၤဝဲလၢ page အတၢ်ကစီၣ်တဘျုးခါညါ, သနာ်က့ တၢ်ကစီၣ်တနံၤညါ ကရ့ၣ်နံၣ်ပာ်ဖျါထီၣ်ဝဲဒၣ်ဒ်အံၤမ့ၢ်နီၤ, ကရ့ၣ်နံၣ်သုးထီၣ်မၤန့ၢ်ဝဲ ဒီးပၢၤဃာ်ဝဲဒၣ် မိၢ်ပြဲၣ်ဝ့ၢ်န့ၣ် ကန့ၢ်ဝဲဒၣ်ဒီတဖျၢၣ်ဃၣ်ဃၣ်လံ, ထီၣ်ဘးဝဲ 890 န့ၣ်လီၤ. တၢ်ဂ့ၢ်ခိၣ်တီန့ၣ်ကွဲးဝဲဒၣ်ဒ်န့ၣ်, ဒီးတၢ်ဂ့ၢ်န့ၣ်ကွဲးဝဲဒၣ်ဒ်အံၤ, ကရ့ၣ်နံၣ်ကီၢ်စဲၣ် မိၢ်ပြဲၣ်ကီၢ်ဆၣ်မ့ၢ်နီၤ, သုးမီၤစိရိၤအသုးလၢအိၣ်ဆီလီၤအသးဖဲ ကိးဒၣ် စစ်တောင်းယာကုန်း, စစ်တောင်းယာကုန်း ဖဲန့ၣ် တၢ်လူၢ်ခိၣ်ဖဲန့ၣ် လၢအမ့ၢ်ဝဲဒၣ် သုးမီၤစိရိၤ ခမရ 518 အသုးစခါဒီး သုးမီၤစိရိၤအစခါလၢအဂၤခွံဖျၢၣ်, ကရ့ၣ်နံၣ်သုးမုၢ်ဒိၣ် သိၣ်မှံၤသုးပာ်ဖှိၣ်တဖၣ် ထီၣ်မၤန့ၢ်တ့ၢ်ဝဲခဲလၢာ်လံအဃိ, မိၢ်ပြဲၣ်ဝ့ၢ်ဟီၣ်ကဝီၤ 90 မျးကယၤ ကရ့ၣ်နံၣ်သုးဒီးသိၣ်မှံၤသုးတဖၣ် ဖီၣ်ဂၢၢ်ပၢၤဃာ်ဝဲန့ၢ်လံန့ၣ်လီၤ. ကွဲးဝဲဒ်န့ၣ် စးထီၣ်ဖဲတၢ်စးထီၣ်ဝဲဒၣ်တၢလွံၢ်ဖျၢၣ်မ့ၢ်နီၤ, အဝဲတၢလွံၢ်ဖျၢၣ်ဒုးယၤရဲၣ်ကျဲၤမ့ၢ်နီၤ, ခီပညီန့ၣ် 1111 နီၤ, 1111 မ့ၢ်နီၤ, အဝဲဒုးယၤရဲၣ်ကျဲၤစးထီၣ်ဝဲဝံၤအလီၢ်ခံ, သုး အဝဲမ့မ့ၢ်လၢ မြောက်ပိုင်း တပၤန့ၣ် အဝဲဒၣ် 1027 မ့ၢ်နီၤ, လၢခါန့ၣ်န့ၣ် 1014 လိၤ, ဒီးဒုးယၤရဲၣ်ကျဲၤစးထီၣ်ဝဲဝံၤအလီၢ်ခံနီၤ, အသုးဖဲအအိၣ်ဆီလီၤအသးဖဲနီၤ, သုးမီၤစိရိၤအသုးဖဲအအိၣ်ဆီလီၤအသးဖဲ ကိးဝဲဒၣ်လၢ ဝရံၤစူပလၣ်နီၤ တဖၣ် သုးဖိတနီၤဟဲပာ်လီၤဝဲတၢ်စုကဝဲၤဆူ ကရ့ၣ်နံၣ်သုးပာ်ဖှိၣ်တဖၣ်အစုဒုၣ်စုတီၤအဖီလာ်အိၣ်ဝဲလီၤ. ဘၣ်ဆၣ်သနာ်က့ သုးမီၤစိရိၤအသုးလၢအတပာ်လီၤတၢ်စုကဝဲၤဘၣ်တဖၣ် က့ၤပာ်ဖှိၣ်က့ၤအသးဒီး အသကိးလၢအအိၣ်ဆီလီၤအသးလၢ ကိးဒၣ် စစ်တောင်းယာ ကစၢၢ်ခိၣ် လၢအမ့ၢ်ဝဲ ခမရ 518 အသုးရ့ၣ် အစခါဒီး တၢ်ဒုးစဲးကဲထီၣ်ဝဲ ကရ့ၣ်နံၣ်သ့ၣ်တဖၣ်ထီၣ်ခးက့ၤဝဲဒၣ်တဘျီဃီအဃိ တၢ်ဒုးစဲးကဲထီၣ်ဝဲဒၣ်န့ၣ်လီၤ. ကရ့ၣ်နံၣ်သုးပာ်ဖှိၣ်တဖၣ်စံးဝဲဒၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်ဒုးကဲထီၣ်ဝဲဒီး သုးမီၤစိရိၤကပၤတၢ်သံတၢ်ပှၢ်တၢ်ဘၣ်ဒိအါဝဲအဃိ ပသ့ၣ်ညါဘၣ်လၢသုးမီၤစိရိၤအကျါန့ၣ် အစခါန့ၣ်လီၤက့ၤဝဲဒၣ် ခမရ 518 န့ၣ် အစခါန့ၣ်လီၤဝဲ ဒီးကရ့ၣ်နံၣ်ထီၣ်မၤန့ၢ်ဝဲ ဘၣ်ဆၣ်သနာ်က့ သုးမီၤစိရိၤအသုးန့ၣ် ဃ့ၢ်ဖျိးဝဲဒၣ်တၢ်သ့ၣ်ညါဝဲလၢအဂၤ 20, သုးမီၤစိရိၤလၢအဃ့ၢ်ဖျိးသ့ၣ်တဖၣ်အံၤန့ၣ် ကရ့ၣ်နံၣ်သုးပာ်ဖှိၣ်တဖၣ်လူၤတရီးလူၤခးဝဲအခါ ဖီၣ်သမူချုးကဒီးဝဲဒၣ်လွံၢ်ဂၤ ဖဲန့ၣ်အခါ တၢ်ဖီၣ်ဃုာ်ဝဲဒၣ်စုကဝဲၤခဲလၢာ်ခဲဆ့ ဒီးတဲဖျါထီၣ်ဝဲလၢအဝဲသ့ၣ်ဃ့ၢ်ဖျိးဝဲန့ၣ်အဂၤ 20, ဘၣ်ဆၣ်သနာ်က့ အဝဲ 16 ဂၤန့ၣ် တၢ်သ့ၣ်ညါဝဲဒၣ်လၢအသ့ၣ်က့ၤနုာ်လီၤပာ်ဖှိၣ်မၤသကိးက့ၤတၢ်ဒီး သုးမီၤစိရိၤအသုးရ့ၣ် လၢအမ့ၢ်ဝဲဒၣ် 422 အသုးတၢ်လၢအိၣ်တီၢ်ဝဲဒၣ်ဖဲမိၢ်ပြဲဝ့ၢ်ထဲတၢ်လီၢ်တတီၤဝဲန့ၣ်လီၤ. အဝဲသ့ၣ် 16 ဂၤန့ၣ်က့ၤဝဲဒၣ်ဖဲန့ၣ်လီၤ. ဆၢကတီၢ်ခဲအံၤ သုးမီၤစိရိၤလၢအအိၣ်ဆီလီၤအသးဖဲမိၢ်ပြဲအဝ့ၢ်ပူၤတဖၣ် က့ၤအိၣ်ပာ်ဖှိၣ်က့ၤ ခီပညီလၢအအိၣ်ဖဲ မိၢ်ပြဲအဝ့ၢ်ဖဲန့ၣ် ဟီၣ်ကဝီၤသ့ၣ်တဖၣ်န့ၣ် အဝဲသ့ၣ်ပျံၤတၢ်ဒီးက့ၤပာ်ဖှိၣ်အသးဒီး သုးမီၤစိရိၤ 422 အသုးရ့ၣ် အစခါဒီးခိးခးဝဲဒၣ် အဝဲခိးဆီလီၤသးဂၢၢ်ဂၢၢ်ကျၢၤကျၢၤ ဒ်သိးကမၤဝဲဒၣ် ခံစစ် တၢ်ဒုးန့ၣ်လီၤ. ခီပညီစံၣ်တဘၣ်လၢၤဘၣ် အိၣ်တီၢ်ဖဲန့ၣ်လီၤ. ပှၤမ့ၢ်ဟဲထီၣ်ဒီးကတိၢ်ကခါလီၤနီၤ အဝဲသ့ၣ် ခံစစ် ဝဲဖဲန့ၣ်န့ၣ်လီၤ တဲဝဲဒၣ်မ့ၢ်နီၤ. မၤဝဲဒၣ် ခံစစ် တၢ်ဒုးန့ၣ်လီၤ တဲဝဲဒၣ်. ဆၢကတီၢ်ခဲအံၤ သုးမီၤစိရိၤလၢအအိၣ်ဆီလီၤအသးဖဲမိၢ်ပြဲအဝ့ၢ်တဖၣ်န့ၣ် တဲဝဲဒၣ် အဝဲသ့ၣ်အသုးတၢ်တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် က့ၤအိၣ်ဖှိၣ်ဝဲဒၣ်ဖဲမိၢ်ပြဲအဝ့ၢ်ပူၤ ဖဲ 422 သုးရ့ၣ်ခဲလၢာ်ခဲဆ့န့ၣ်လီၤ. သုးမီၤစိရိၤလၢအအိၣ်ဆီလီၤအသးဒ်အမ့ၢ်ဝဲဒၣ်ဝ့ၢ်ပူၤ တၢ်ဆီလီၤဝဲဒၣ်တၢ်သမံသမိးဒၢးတၢ်လီၢ်စခါတဖၣ်အပှၤသ့ၣ်တဖၣ်မ့ၢ်ဂ့ၤ, ဒီးလၢအအိၣ်ဆီလီၤသးလၢကဝီၤဒ့ပူၤလၢဝ့ၢ်ဘၢၣ်စၢၤသုးတၢ်လၢဟးအိၣ်ဆီလီၤသးခီပညီ တၢ်လီၢ်တကဲးမ့ၢ်တကဲးမ့ၢ်တဒူၣ် 12 12 12 ဘၣ်န့ၣ် ဒီးအဝဲတချုးလၢတၢ်ထီၣ်ခးဒံးဝဲသ့ၣ်ဝဲန့ၣ် တနီၤနီၤန့ၣ် က့ၤစံၣ်အိၣ်ဖှိၣ်ပာ်ဖှိၣ်သးဒီး သုးမီၤစိရိၤအသုး အဝဲအသုးရ့ၣ်လၢအမ့ၢ်ဝဲ 422 သုးရ့ၣ်လၢအိၣ်ဖဲမိၢ်ပြဲဝ့ၢ်ပူၤန့ၣ် က့ၤပာ်ဖှိၣ်ဃုာ်သးဖဲန့ၣ် ခဲလၢာ်ခဲဆ့န့ၣ်လီၤ. ကရ့ၣ်နံၣ်သုးပာ်ဖှိၣ်တဖၣ်နီၤ ထီၣ်မၤန့ၢ်တ့ၢ်ဝဲဒၣ် ဖဲမိၢ်ပြဲဟီၣ်ကဝီၤဒီးမိၢ်ပြဲအဝ့ၢ်န့ၣ် သုးမီၤစိရိၤစခါလၢအမ့ၢ်ဝဲဒၣ် ခမရ 518 ဝီရံ ဝီရံစူဖလဲ ဒီးဒူၣ်ဒူထၣ်, ပွဲကိသုံး, ပွဲကိတိတ်, ညီဝိုင်း, BK ခီခူ, BK ခီခူ, BK ခီခူ, ဒီးစီၤကဲ, ကွဲးဒၣ်စီၤကဲ, ဒီးကွဲးဒၣ်စကဲ သဝီတဖၣ် သုးမီၤစိရိၤသုးစခါခဲလၢာ် ဃိးဖျၢၣ်ဒီးခွံဖျၢၣ်အံၤန့ၣ် တၢ်ထီၣ်မၤန့ၢ်ဝဲဒၣ်ခဲလၢာ်န့ၣ်လီၤ တဲဝဲဒၣ်မ့ၢ်နီၤ. ဒီးသုးမီၤစိရိၤလၢအသုး လၢအဝဲပာ်ဖှိၣ်က့ၤသးက့ၤအိၣ်ဝဲဒၣ်ဖဲ 422 အသုးရ့ၣ်အံၤန့ၣ် ကရ့ၣ်နံၣ်သုးစးထီၣ်လဲၤနုာ်လီၤခးဝဲလံစ့ၢ်ကီးလံန့ၣ်လီၤ. ခီပညီ အဝဲသုးတၢ်န့ၣ်အိၣ်တီၢ်တၢ်တဖျၢၣ်လီၤမ့ၢ်နီၤ. ဖဲအပူၤကွံာ်တသီခံသီအခါန့ၣ် တဲဝဲဒၣ်ဖဲန့ၣ်မ့ၢ်နီၤ ဖဲတၢ်ဒုးကဲထီၣ်ဒံးအတီၢ် ဖဲအပူၤကွံာ်တသီခံသီအဆၢကတီၢ်ခါန့ၣ် သဝီဖိတဖၣ်ဟဲက့ၤနုာ်လီၤဝဲလၢ မွန်ပြဲဝ့ၢ်ပူၤအဃိ သဝီဖိတဖၣ်ယီၢ်ဘၣ်ဝဲဒၣ် သုးမီၤစိရိၤ အဒိးလိာ်ဃာ်မ့ၣ်ပိၢ်လၢဝ့ၢ်ပူၤအဃိ တနီၤဘၣ်တၢ်ဘၣ်ဒိဘၣ်ထံးအိၣ်ဝဲဒၣ်အိၣ်ဝဲဒၣ်န့ၣ်လီၤ. တဆံးတက့ၢ်အိၣ်ဝဲဒၣ်လီၤ. မွန်ပြဲဟီၣ်ကဝီၤအံၤ လၢသုးမီၤစိရိၤအဂီၢ် မ့ၢ်ဝဲဒၣ်တၢ်ဆှၢထီၣ်ဆှၢလီၤဝဲဒၣ် သုးမီၤစိရိၤတၢ်အီၣ်တၢ်အီ အသုးတၢ်မၤ တၢ်တိစၢၤမၤစၢၤသ့ၣ်တဖၣ် စ့ၢ်ကီးသ့ၣ်တဖၣ် လၢ အဝဲခီပညီန့ၣ် အသုးလၢအအိၣ်လၢယိၤဒိၣ်ကီၢ်စဲၣ် မုၢ်ထီၣ်တကပၤစ့ၢ်ကီးမ့ၢ်ဂ့ၤ, လၢကလံၤထံးတကပၤစ့ၢ်ကီးမ့ၢ်ဂ့ၤ, လၢကဟဲနုာ်လီၤဝဲသုးတၢ်မၤစၢၤ လၢကဟဲနုာ်လီၤဝဲဒၣ်စ့ၢ်ကီးလၢကရ့ၣ်နံၤကီၢ်စဲၣ်အပူၤန့ၣ် လၢမွန်ပြဲဟီၣ်ကဝီၤပူၤန့ၣ် မ့ၢ်တၢ်လီၢ်အဂံၢ်ခီၣ်ထံးတခါလၢသုးမီၤစိရိၤဟံးန့ၢ်ဝဲဒၣ်ခီၣ်တဃာ်န့ၣ်လီၤ. တဲဒၣ်မ့ၢ်နီၤ. ဆၢကတီၢ်ခဲအံၤ သုးမီၤစိရိၤအသုးရ့ၣ်လၢအမ့ၢ်ဝဲဒၣ် 422 အဂီၢ် သုးတၢ်မၤစၢၤမ့ၢ်ဂ့ၤ, တၢ်အီၣ်တၢ်အီမ့ၢ်ဂ့ၤ, ဆှၢထီၣ်ဝဲတန့ၢ်လၢၤဘၣ်အဃိ အသုးရ့ၣ်လၢအအိၣ်တ့ၢ်က့ၤထဲစခါတဖျၢၣ်အံၤန့ၣ် ကရ့ၣ်နံၤသုးပာ်ဖှိၣ်ထီၣ်ခးဝဲ မၤန့ၢ်ဝဲမ့ၢ်န့ၢ်ဘၣ်ဖုးလံန့ၣ် ကွဲးဝဲဒ်န့ၣ် မ့ၢ်န့ၢ်ဘၣ်ဖုးခီပညီပှၤဒုးလံမ့ၢ်နီၤ, ကရ့ၣ်နံၤသုးယါတၢ်လံ မ့ၢ်န့ၢ်ဘၣ်ဖုးန့ၣ် ကရ့ၣ်နံၤကီၢ်စဲၣ်အပူၤကမ့ၢ်ဝဲဒၣ်ဝ့ၢ်ဖးဒိၣ်ခံဖျၢၣ်တဖျၢၣ်လၢ သုးမီၤစိရိၤဆီလီၤက့ၤအသုးတၢ်တန့ၢ်ဝဲနီတဘျီလၢၤဘၣ်ဒီး အဝဲမ့ၢ်ဝဲဒၣ် ကရ့ၣ်နံၤကပၢဝဲဒၣ်ဝ့ၢ်ဖးဒိၣ်ခံဖျၢၣ်တဖျၢၣ်လၢ ပၢအဝဲသုးမီၤစိရိၤတအိၣ်ဝဲနီတဂၤလၢၤဘၣ်န့ၣ်လီၤ. မွန်ပြဲတၢ်ဒုးအံၤ အဝဲသုးပာ်ဖှိၣ်လၢပာ်ဖှိၣ်သးသ့ၣ်တဖၣ်လၢ နုာ်လီၤအိၣ်ပာ်ဖှိၣ်သးလၢကရ့ၣ်နံၤသုးတဖၣ်မ့ၢ်ဝဲဒၣ် ကီၢ်ခီခၢၣ်သး သုးဝဲၤလီၢ် ယိၤဒိၣ်ကီၢ်စဲၣ် ကလံၤထံးဒုးယၤတၢ လၢအမ့ၢ်ဝဲ အဝဲတၢဝးဝး ခီပညီ 1001 MB မွန်ပြဲမ့ၢ် ခီပညီဒီးကွဲးမ့ၢ် MB PDF တၢ ဒီး တၢဝးဝးခံ PK PDF တၢနီၤ ပၣ်ဒီး PK ပျီၣ်ဒၣ် ကနၤလီၤလိၣ်ဘၣ် PK တၢ လီၤဒုန့ၣ် တၢဝးဝးလွံၢ် PKS PDF ဒီးတၢဝးဝးဃု PK PDF 2 ဒီးတၢဝးဝးနွံ MB PDF 2 ဒီး KNDF ဒုးယၤတၢ လၢအမ့ၢ်ဝဲဒၣ် BO3 B11 B22 ဒီးဝ့ၢ်ပူၤပှၤပၢၢ်ဆၢတၢ်သုးတြိၤ ပှၤပၢၢ်ဆၢတၢ်စဲးပြဲးသုးတြိၤ လၢအမ့ၢ်ဝဲကိးလီၤအသးလၢနီၤ Urban Revolution Force နီၤ URF လၢအမ့ၢ်ဒုးယၤခံ တၢဝးဝးသၢသုးရ့ၣ် ဒီးတၢဝးဝးဃိး SSR ဝးသုးရ့ၣ် တၢဝးဝးခွံ တၢဝးဝးခွံ PDF သုးရ့ၣ်တဖၣ် ပာ်ဖှိၣ်ဃုာ်အသးဒီး ဒုးလီၤသကိးဝဲတၢ်ဒုးလၢဘျီဝဲအံၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဒုးလၢအကဲထီၣ်သးလၢပသ့ၣ်ညါလၢ အဝဲ ကရ့ၣ်နံၤတၢ်အိၣ်သးတကပၤ ဒီးတၢ်ကစီၣ်လၢလီၢ်ခံကတၢၢ်တခါန့ၣ် ဒီပုၢ်ဒီဝဲၢ်ယတဖးလၢအဂ့ၢ်ဘၣ်သနာ်က့ တဲပၠးသုလၢတၢ်ဒုးသ့ၣ်ညါမ့ၢ်နီၤ. ဘၣ်မနုၤအဃိလဲၣ်ခဲခဲန့ၣ် တၢ်ကစီၣ်ဟးထီၣ်ဝဲအါမးလၢအဝဲဒၣ်ကီးတရံးအဝ့ၢ်ပူၤန့ၣ် အဝဲ page အိၣ်တခါလၢပှၤ follow ဝဲဒၣ်အိၣ်ဝဲဒၣ် 40000 အိၣ်ထီၣ်ဘးဝဲဒၣ် 40000 မ့ၢ်နီၤ. အဝဲသ့ၣ်ဂဲၤဝဲသုးမီၤစိရိၤဂဲၤဝဲဒၣ် page တခါန့ၣ် တကးဘၣ်အမဲာ်ညါန့ၣ် page သ့ၣ်တခါန့ၣ် ဘၣ်တၢ်သူအီၤစ့ၢ်ကီးလၢ PDF အကျါ ဒီးအဝဲသ့ၣ်ဘိးဘၣ်ရၤလီၤဝဲဒၣ်လၢတဲဝဲဒၣ်လၢ အဝဲဒၣ်ဆၢကတီၢ်ခဲအံၤန့ၣ် လၢကီးတရံးအဝ့ၢ်ပူၤန့ၣ် နသုဟဲက့ၤနုာ်လီၤသ့လံ တၢ်ခဲလၢာ်ခဲဆ့န့ၣ် ဘၣ်ဂီၢ်ဖီးဒ့အသးလံ ဒီးတၢ်ခဲလၢာ်န့ၣ် ဘၣ်ဂီၢ်ဖီးဒ့အသးလံအဃိ သုဟဲက့ၤနုာ်လီၤလၢကီးတရံးအဝ့ၢ်ပူၤသ့လံ တၢ်တဘၣ်နီတမံၤလၢၤဘၣ်မ့ၢ်နီၤ. ဒီးအဝဲကွဲးဝဲဒၣ်လၢ page အတၢ်ကွဲးန့ၣ် ကွဲးဝဲဒၣ်ဒ်လဲၣ်နီၤ ယထံၣ်လၢမုၢ်ကီးပှၤတဂၤကွဲးတနၤတကွဲးဖျါဝဲ page မံၤဘၣ်ဒီးကွဲးဝဲဒ်လဲၣ်န့ၣ် ကွဲးဝဲဒ်အံၤ တဲဒၣ်လၢပတၢ်က့ၤလၢကီးတရံးအဝ့ၢ်ပူၤန့ၣ် တဲဝဲဒၣ်မ့ၢ်နီၤ တၢ်ခဲလၢာ်န့ၣ် ဘၣ်ဘျီးဘၣ်ဒါလီၤ. ဒီးတၢ်အီၣ်တၢ်အီလၢပစိာ်တန့ၢ်ဘၣ်သ့ၣ်တဖၣ်န့ၣ် အိၣ်ဝဲလၢဝဲပှဲၤခဲလၢာ်လီၤ. အဃိသတးန့ၣ် ဒီပုၢ်ဒီဝဲၢ်သ့ၣ်တဖၣ်သုဟဲက့ၤနုာ်လီၤသ့လံ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပှၤလၢအဃ့ၢ်တၢ်ဒုးသ့ၣ်တဖၣ်အဂီၢ်ဒီး နၤဂ့ၤယၤဂ့ၤ ပမ့ၢ်နၢ်ဟူတၢ်ကစီၣ်ဒ်န့ၣ် ပမိၣ်သးက့ၤလီၤမ့ၢ်ဧါ တၢ်ပတၢ်လီၢ်တၢ်ကျဲမ့ၢ်နီၤ. ဘၣ်ဆၣ်သနာ်က့န့ၣ် တၢ်သံကွၢ်န့ၣ် အိၣ်ထီၣ်ကဒီးဝဲတထံၣ်လၢ ပှၤသံကွၢ်ကဒီးဝဲဒၣ်လၢ ဘၣ်ဃးဝဲမုၢ်ကီးတၢ်ကစီၣ်လၢအဝဲ က့ၤပာ်ဖျါထီၣ်က့ၤတၢ်ဂ့ၢ်တၢ်ကျိၤတခါန့ၣ် ဘၣ်ယၤအိၣ်ဝဲဒၣ်လၢ နမ့ၢ်နုာ်လီၤကွၢ်ဝဲဒၣ်လၢအဝဲဒၣ် ခေတ်သစ် တၢ်ကစီၣ်မ့ၢ်ဂ့ၤ အဝဲဒၣ် အဝဲ Tachileik News Agency မ့ၢ်ဂ့ၤန့ၣ် ပာ်ဖျါဖဲန့ၣ်မ့ၢ်နီၤ. ဒီးကွဲးဒၣ်ဝဲဒ်လဲၣ်န့ၣ် တဲဝဲဒၣ်လၢခီပညီန့ၣ် အဝဲလီၤဆီထံၣ်ဝဲသဝီဖိန့ၣ် ပလီၢ်သးဒီး အဝဲအဲၣ်ဒိးသံကွၢ်ဝဲဒၣ်မ့ၢ်နီၤ ပှၤလၢအက့ၤသ့ၣ်တဖၣ်န့ၣ် ဘၣ်မနုၤအဃိတပာ်ဖျါထီၣ်ဝဲဒၣ်ကဝီၤဒ့တၢ်လီၢ်တၢ်ကျဲဖဲလဲၣ်ဘၣ်လဲၣ် ဒီးအဝဲဒၣ် ခီပညီယၤကွဲးဖဲလဲၣ်တဘ့ၣ်လဲၣ်မ့ၢ်နီၤ လၢသုက့ၤနုာ်လီၤန့ၣ်န့ၣ် အဃိန့ၣ် တၢ်ဂ့ၢ်သ့ၣ်တဖၣ်န့ၣ် အဝဲဒၣ်ပှၤလၢဃိထံသ့ၣ်ညါတၢ် ဘၣ်ဃးလၢပှၤလၢအမၤဝဲဒၣ် က့ၣ်စဲးယ့ လၢအဟူးဂဲၤလၢကီးတရံးဝ့ၢ်တဂၤနီၤ စံးဝဲဒၣ်ဒ်အံၤ တၢ်ခဲဆၢကတီၢ်ခဲအံၤန့ၣ် တၢ်ဒုးအဖၢမုၢ်ဒံးလီၤ လၢကီးတရံးဝ့ၢ်ပူၤန့ၣ် တၢ်တမုာ်တခုၣ်နီတစဲးဒံးဘၣ်နီၤ. အဃိသတးန့ၣ် ဒူဖိသဝီဖိသ့ၣ်တဖၣ်မ့ၢ်နီၤ ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် မ်နသုတက့ၤလီၤဒံးတဂ့ၤနီၤ ဆၢကတီၢ်ခဲမ့ၢ်ဒၣ်လၢတၢ်ဘၣ်ဂံာ်ဂုာ်ဆၢကတီၢ်န့ၣ်လီၤ. အိၣ်ဒၣ်လၢတၢ်ပျံၤတၢ်ဖုးဆၢကတီၢ်လီၤ. တၢ်လၢဟီၣ်ကဝီၤတနီၤဒၣ်လဲာ်န့ၣ်ခဲအံၤန့ၣ် အဝဲဟီၣ်လာ်မ့ၣ်ပိၢ်သ့ၣ်တဖၣ်ဘၣ်တၢ်ဒိးလီၤဝဲအိၣ်ဝဲဒၣ်စ့ၢ်ကီးအဃိ မ့ၢ်တၢ်ဘၣ်ယိၣ်ဒိၣ်ထီၣ်လၢဒူဖိသဝီဖိသ့ၣ်တဖၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်တယာ်ဝဲဒၣ်လၢ မီၤစိရိၤသ့ၣ်တဖၣ်ဂဲၤဝဲဒၣ်လၢဘၣ်ဃးလၢ social media ထံရူၢ်ကီၢ်သဲးဒုးယၤရဲၣ်ကျဲၤသ့ၣ်တဖၣ်လၢတၢ်ကထံၣ်ကမၣ်ဝဲဒၣ်ပှၤပၢၢ်ဆၢတၢ်သုးပာ်ဖှိၣ်သ့ၣ်တဖၣ်လၢ အနုာ်လီၤဒုးတၢ်အံၤန့ၣ် ဒ်သိးထံဖိကီၢ်ဖိတၢ်ထံၣ်ကမၣ် ကအိၣ်ထီၣ်ဝဲအဂီၢ်န့ၣ် အဝဲတဲဝဲဒၣ်မ့ၢ်တၢ်ဟ့ၣ်ပလီၢ်စ့ၢ်ကီးဒူဖိသဝီဖိန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်စ့ၢ်ကီးန့ၣ် ဒူဖိသဝီဖိတနီၤနီၤန့ၣ် အဝဲတဲဝဲဒ်အံၤစ့ၢ်ကီးမ့ၢ်နီၤ, သုမ့ၢ်အဲၣ်ဒိးဒုးဒီးဒုးလၢဝ့ၢ်ချၢမ့ၢ်နီၤ, တဘၣ်ဒုးလၢဝ့ၢ်ပူၤတဂ့ၤ, ဒ်န့ၣ်ဒီးမ့ၢ်စ့ၢ်ကီးလီၤ. သနာ်က့မီၤစိရိၤသုးတဖုအီၤတအိၣ်လၢဝ့ၢ်ချၢ လဲၤအိၣ်ဒီးလၢဝ့ၢ်ပူၤနီၤ, အမ့ၢ်အိၣ်လၢဝ့ၢ်ချၢဒီးပှၤကလူၤခးအီၤစ့ၢ်ကီးသ့နီၤမ့ၢ်နီၤ. အဃိတၢ်လၢတၢ်ဂ့ၢ်ဝဲအံၤဟီဒ်န့ၣ် ဘၣ်ဃးလၢကီးတရံးအတၢ်ဒုးန့ၣ် ယံာ်တ့ၢ်ဝဲဒၣ် တလါဒီးခံသီလံမ့ၢ်နီၤ, စးထီၣ်ဝဲဒၣ်လၢလါ December 1 သီတုၤဃီၤဝဲဒၣ်လၢ လါ အဝဲ January 2 သီ 2024 မ့ၢ် စးထီၣ်ဝဲလၢ 2023 လါ December 1 သီဒီးတုၤဝဲဒၣ်လၢ အဝဲဒၣ် 2024 လါ January 2 သီလံမ့ၢ်နီၤ, လၢကညီကီၢ်ဒ်ဆၢကတီၢ်ခဲအံၤဒ် ကခီလီၤဝဲဒၣ်လၢ 3 သီလံန့ၣ်လီၤ. အဝဲန့ၣ်မ့ၢ်တၢ်ဟ့ၣ်ပလီၢ်ဒီပုၢ်ဒီဝဲၢ်မ့ၢ်နီၤ, သနာ်က့တၢ်ဂ့ၢ်ဝဲန့ၣ် ဟဲဖျါတၢ်ကစီၣ်ဒီးအဝဲ မ့ၢ်တၢ်ဟ့ၣ်ပလီၢ်စ့ၢ်ကီးဒီပုၢ်ဒီဝဲၢ်နီၤ, ပှၤအါဂၤဒီးပသ့ၣ်ညါလီၤနီၤ, ပှၤတမုၢ်လၢ်လၢကမျၢၢ်သ့ၣ်တဖၣ်ဒီးကဘၣ်ဃ့ၢ်မှံဟးဖျိးဒံးဘၣ်, ဘၣ်ဆၣ်သနာ်က့လၢတၢ်အိၣ်သးမီၤစိရိၤတဖုအံၤအဖီခိၣ်အဃိသတးဒီး အဝဲလၢတၢ်ပူၤဖျဲးအဂီၢ် လၢဒီပုၢ်ဒီဝဲၢ်တနီၤနီၤမ့ၢ်သ့ၣ်ညါတၢ်ဂ့ၢ်ဒီးသုတက့ၤဒံးတဂ့ၤ, ကက့ၤအဂီၢ်ဒီးစဲးမုၢ်စဲးကျိးမ့ၢ်လီၤတံၢ်လီၤဆဲးမ့ၢ်နီၤ, လၢတၢ်ဟးထီၣ်လၢကလံၤကျါတၢ်ကစီၣ်သ့ၣ်တဖၣ်န့ၣ် သုတနာ်တဂ့ၤ, ကမ့ၢ်လၢပှၤလၢဟူးဂဲၤလၢကီၢ်ဒွဲပူၤသ့ၣ်တဖၣ် လဲၤထံၣ်လၢမဲာ်သံကွၢ်မ့ၢ်လီၤတံၢ်, မ့ၢ်ဘၣ်က့ၤမးဒီးက့ၤဒ်န့ၣ်မ့ၢ်နီၤ. အဃိသတးဒီး ဒ်လဲၣ်ဒ်လဲၣ် တၢ်လီၢ်တၢ်ကျဲဟီၣ်ကဝီၤန့ၣ် ပဆၢလၢပှၤကက့ၤအိၣ်မုာ်အိၣ်ခုၣ်ကိးဂၤဒဲးလီၤ. သနာ်က့န့ၣ် က့ၤဒီးဘၣ်ဖုးလၢတၢ်ဒုးတၢ်ယၤဆၢကတီၢ်ဒီးနီၤ, တၢ်သံတၢ်ပှၢ်တၢ်လၢ ကဘၣ်နာ်န့ၢ်အဂီၢ်ခံစးန့ၣ်အီၤဒ်န့ၣ် ခဲန့ၣ်ပှၤကမျၢၢ်ဖိသ့ၣ်တဖၣ်လၢဘၣ်စံၣ်ခဲခဲန့ၣ် ပမ့ၢ်ဘၣ်တဲန့ၣ် တၢ်ဖးနးလံမ့ၢ်နီၤ, တၢ်ဖးဖှီၣ်ဖးနးလံ. တၢ်ဒုးတၢ်ယၤဒုးမ့ၢ်အိၣ်ထီၣ်တၢ်လီၢ်ဟီၣ်ကဝီၤဖဲလဲၣ်ဒီး တၢ်ဖှီၣ်တၢ်ယာ်ပိာ်ထီၣ်အခံန့ၣ်လီၤတံၢ်လီၤ. သနာ်က့နမ့ၢ်တဒုးအိၣ်ထီၣ်တၢ်ဒုးတၢ်ယၤဘၣ်ဒီး တၢ်ဆီၣ်သနံးလၢ အမုာ်အခုၣ်လီၤစိၤတအိၣ်ဘၣ်မ့ၢ်နီၤ, ခီပညီန့ၣ် တၢ်ဆီၣ်အဝဲ တၢ်မုာ်တၢ်ခုၣ်လီၤစိၤတအိၣ်ဘၣ်, မီၤစိရိၤမ့ၢ်ပၢ နမ့ၢ်တဒုးအိၣ်ထီၣ်တၢ်ဒုးဘၣ်ဒီး အကမၤနၤဖဲ မုာ်ထီၣ်တနံၣ်ခံနံၣ်ဝံၤ ဟံးထီၣ်တၢ်စိတၢ်ကမီၤ မၤခွဲးခွါဒ်လီၤမ့ၢ်နီၤ. တၢ်မီၤစိရိၤတဖုအံၤလၢအဂံၢ်မ့ၢ်တဲာ်မ့ၢ်လၢာ်ဃၣ်ဃၣ်မးလီၤ, ပၢပြးသနူမ့ၢ်လီၤဘှံးမးလီၤ, ကီၢ်ဝဲကမုာ်ထီၣ်သ့သ့မ့ၢ်နီၤ. အဃိတၢ်အီၤဒ်န့ၣ် ထံဖိကီၢ်ဖိကမျၢၢ်ဒုး ဒ်ဂ့ၤဒ်လဲၣ်ဂ့ၤ တဆၢအိၣ်ဝဲဒီးပှၤတၢ်လီၢ်တၢ်ကျဲဘၣ်နီၤ, အါတက့ၢ်လၢဆၢမုၢ်လၢ်အိၣ်ဝဲလၢကစၢ်ဒူသဝီလီၤ. ဒ်လဲၣ်ဒ်လဲၣ်ဒီးတၢ်ကစီၣ်တဟါညါဒ်မ့ၢ်ဒၣ်ဆဲးလီၤနီၤ, လၢသုးက့ယဲၢ်တကပၤဒီး ပမ့ၢ်ကွၢ်လၢတၢ်ကစီၣ်ဝဲၤကျိၤဒုးယၤဒီး ပနၢ်ဟူထီဘိလီၤမ့ၢ်နီၤ. သနာ်က့န့ၣ် ခွဲးယာ်တအိၣ်လၢပကပာ်ဖျါထီၣ်ဘၣ်ဒီး အဝဲတဟးထီၣ်ဝဲလၢသန့ပူၤဘၣ်အဃိ ယဲစ့ၢ်ကီးယတတဲလီၤဘံဘူတၢ်ဘၣ်နီၤ လၢတၢ်ဒုးတၢ်ယၤဒ်န့ၣ်. အဃိသတးဒီး ပခိးကွၢ်အံၤလၢတၢ်ကစီၣ်ဟးထီၣ်ဝဲတလါတဘျီ ဒီးပမ့ၢ်က့ၤကွၢ်န့ၣ် တၢ်ဒုးအိၣ်ဝဲဒၣ် 89 ဘျီညါ, အဝဲပနၢ်ဟူကိးမုၢ်နံၤဒဲးလီၤ, တမုၢ်တကိးတနီၤတဲပၠးဝဲလီၤ, ဘၣ်ဆၣ်သနာ်က့ဒီး ပအိၣ်ကစုဒုလီၤမ့ၢ်နီၤ. အဃိန့ၣ် မ့မ့ၢ်တၢ်ကစီၣ်ဒီးဟးထီၣ်က့ၤလၢသန့ပူၤ လၢတၢ်ဒုးပူၤလၢဟးထီၣ်ဝဲလၢအဝဲတၢ်ကစီၣ်ဝဲၤကျိၤလံဒီး ပပာ်ဖျါဒီးပာ်ဖျါလီၤလီၤမ့ၢ်နီၤ. မ့မ့ၢ်လၢဒ်သိးသုးက့ဃု သုးက့လွံၢ်န့ၣ် တၢ်ဒုးတၢ်ယၤအိၣ်စ့ၢ်ကီးလီၤမ့ၢ်နီၤ. သုးက့လွံၢ်န့ၣ်အိၣ် လၢတနီသရံၣ်ကီၢ်ခီလၢတပၤနာ်က့လၢပရံခါယံၤဒီး အသုးရ့ၣ်လၢတပၤနာ်က့ခးလဲၤလိာ်စ့ၢ်ကီးလီၤမ့ၢ်နီၤ. သနာ်က့န့ၣ် အဝဲတဟဲထီၣ်လၢ အဝဲ page တၢ်ကစီၣ်ထီဘိဘၣ်ဒီး ပတဲတသ့ဘၣ်. ဒီးခံမံၤတမံၤအံၤဒီး ပကွၢ်လၢသုးက့ဃုမ့ၢ်ဂ့ၤ သုးက့ အဝဲယဲၢ်မ့ၢ်ဂ့ၤ သုးက့တၢ သုးက့ခံ သုးက့တၢနာ်က့ ကဲသဒၣ်လဲၤလိၤလီၤမ့ၢ်နီၤ. သနာ်က့ဒီး ခိးကွၢ်တၢ်ကစီၣ်ဒီးကဟဲထီၣ်ဒ်လဲၣ်အီၤဒီး ပတယာ်တဘၣ်ဘၣ်. သနာ်က့ဒီး နၢ်ဟူလၢဒီပုၢ်ဒီဝဲၢ်တပၤတဲပၠးဝဲဒီး သီၣ်ထီၣ်လၢအဝဲနၢ်ပူၤဒီး ဘၣ်လီၤဘၣ်ယိၣ်ဒီးအိၣ်ယံၤ လီၤသးဘၣ်ဒိဒီးအိၣ်ယံၤမ့ၢ်နီၤ. သနာ်က့န့ၣ် ပကကွၢ်က့ၤလၢ တၢ်ရဲၣ်တၢ်ကျဲၤသ့ၣ်တဖၣ်လၢတၢ်ဟူးဂဲၤမ့ၢ်ဝံၤမ့ၢ်တဲ မ့မ့ၢ်ပာ်ဖျါထီၣ်သးမးဒီး ပကရၤလီၤ. သုးက့သၢနာ်က့သ့ၣ်ဒ်န့ၣ်လီၤ တၢ်ဒုးဆူၣ်ကဲထီၣ်ဝးဝးလီၤမ့ၢ်နီၤ. သနာ်က့ဆၢကတီၢ်ခဲအံၤလၢ social media ပူၤတပၤအီၤဒ်န့ၣ် ဘၣ်ဃးလၢဒုးယၤရဲၣ်ကျဲၤအဂ့ၢ်အအီၤန့ၣ်န့ၣ် တၢ်မၤလီၤဘှံးလီၤဘှီဝဲတစဲးဖိအဃိန့ၣ်လီၤ. ဒ်လဲၣ်ဒ်လဲၣ်အီၤဒီး ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. အဝဲ တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်လီၤသူၣ်လီၤဆီဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်မ့ၢ်နီၤ. အဝဲဒၣ်လၢခံတပတီၢ်န့ၣ်လီၤ. ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.